ယွၤအဲၣ်ပှၤဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါထဲတဂၤ, ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်အိၣ်မူထူယိာ်လီၤ. အအံၤမ့ၢ်ဝဲဒၣ် တၢ်မ့ၢ်တၢ်တီလၢယွၤထူယွၤဒိၣ်အကလုၢ်ကထါတဲဝဲ, ပှၤလၢစူၢ်က့ၤနာ်က့ၤကစၢ်ခရံာ်တဂၤလၢ်လၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤတခါအံၤန့ၣ် အခီပညီန့ၣ်လၢအခီပညီ ပန့ၢ်က့ၤအိၣ်ဘၣ်က့ၤလၢမူခိၣ်ဘီမုၢ်, လၢတၢ်လီၢ်မုာ် မဲာ်ထံတအိၣ် မဲာ်နိတအိၣ် တၢ်ဒုးတၢ်ယၤတအိၣ်, ကအိၣ်ဝဲလီၤစိၤလီၤဃာ်, တမ့ၢ်လၢန့ၢ် 90 တကယၤ 2 ကယၤလၢၤဘၣ်, လီၤစိၤလီၤဃာ်န့ၣ် ကတၢၢ်ကထၣ်တအိၣ်ဘၣ်. ပဟဲအိၣ်လၢဟီၣ်ခိၣ်ချၢဒီပုၢ်ဝဲၢ်, တၢ်ကတၢၢ်ကထၣ်ဝဲ, ပအိၣ်ဖျဲၣ်နုာ်နုာ်ပနံၤလဲၣ်တ့ၢ်နၤ 49 နံၣ်, 49 နံၣ်လံနီၤ, ခီပညီစးထီၣ်လၢပအိၣ်ဖျဲၣ်, နအိၣ် 49 နံၣ်ဖးယံာ်လံယဲနီၤ, ဘၣ်ဆၣ်တၢ်ဆၢကတီၢ်ခါဆူညါန့ၣ် ပအိၣ်ဒံးဖးယံာ်ဒံး, ဘၣ်ဆၣ်ကတၢၢ်အိၣ်, န့ၣ်န့ၣ်စ့ၢ်ကီးယဲနီၤ, ပှၤကိးနီၢ်ကဒဲး ပဟဲအိၣ်လၢဟီၣ်ခိၣ်ချၢန့ၣ် မ့ၢ်ဒၣ်တၢ်ကၠိၣ်တလီၢ်, မ့ၢ်တဲလဲၣ်န့ၣ် ပသးပှၢ်တၢ်တဒိးပဟဲဆှုာ်, ဒ်သိးမဟါ ပဟးတဘျုးတီၢ်ပကလဲၤဆှုာ်, ဘၣ်ဆၣ်ပတန့ၢ်ဆှုာ် ပန့ၢ်လၢမံဒီးနီၤ, ဘၣ်ဆၣ်လၢယအဲၣ်ဒိးတဲန့ၣ် ပဟဲအိၣ်လၢဟီၣ်ခိၣ်ချၢန့ၣ် ပဟဲဆှုာ်လၢအသ့ မုၢ်တနံၤန့ၣ် ပကျဲလဲၤအိၣ်, ကျဲအိၣ်ခံဘိ တၢတဘိန့ၣ် လၢမူခိၣ်ဘီမုၢ် ခံဘိတဘိန့ၣ် လရာ်မ့ၢ်အိၣ်. အဃိန့ၣ်နီၤ ကစၢ်လံာ်ထါလၢယွၤအဲၣ်ပှၤဟီၣ်ခိၣ်ဖိ တုၤဟ့ၣ်လီၤကွံာ်အဖိခွါထဲတဂၤ, ပှၤလၢစူၢ်က့ၤနာ်က့ၤအီၤန့ၣ်နီၤ ကတုၤလၢတၢ်အုၣ်က့ၤခီၣ်က့ၤနီၤ, ပှၤလၢကန့ၢ်အိၣ်ဘၣ်လၢမူခိၣ်ဘီမုၢ်န့ၣ်နီၤ ကျဲအိၣ်ထဲတဘိကဘၣ်စူၢ်က့ၤနာ်က့ၤကစၢ်ခရံာ် လၢအမ့ၢ်ယွၤ လၢအမ့ၢ်ပှၤအုၣ်က့ၤခီၣ်က့ၤတၢ်, ပှၤလၢအုၣ်က့ၤခီၣ်က့ၤတၢ်စ့န့ၣ်နီၤ ကဘၣ်မ့ၢ်ယွၤလီၤ, ကဘၣ်မ့ၢ်ပှၤစီၤပၤဆှံလီၤနီၤ. ပှၤကညီအုၣ်က့ၤခီၣ်က့ၤလီၤဆီတစ့နီတဂၤဘၣ် တံၤမူဂၤ ဖိဒိၣ်မုၣ်ဖိဒိၣ်ခွါနီၤ, မ့မ့ၢ်တခီ ပှၤလၢအုၣ်က့ၤခီၣ်က့ၤက့ၤ ပှၤဟီၣ်ခိၣ်ဖိစ့န့ၣ် မ့ၢ်ဒၣ်ကစၢ်ခရံာ် ယွၤနီၢ်ကစၢ်ဒၣ်ဝဲ, အဟဲအုၣ်က့ၤခီၣ်က့ၤဒ်လဲၣ်န့ၣ် ဘၣ်မနုၤဘၣ်ဟဲအုၣ်က့ၤခီၣ်က့ၤပှၤလဲၣ်န့ၣ်, ပမ့ၢ်ကွၢ်က့ၤလၢဟီၣ်ခိၣ်အခီၣ်ထံး ပှၤကညီဝဲခံဂၤလီၤ ကစၢ်ယွၤတဲလီၤ ဖိမုၣ်တဂၤ ပိာ်ခွါတဂၤ မ့ၢ်နနီၢ်အံၣ်စီၤဒၣ်, ကစၢ်ယွၤတဲအီၤ စံးစၢ်တဂ့ၤနီၤ စံးတထွံၣ် လၢကဃၢနအီၣ်စ့ ဘၣ်ဆၣ်တထွံၣ်လီၤအီၤတဂ့ၤ စံးတၢ်စံၣ်ညါတၢ်ဂ့ၤတၢ်အၢ, နမ့ၢ်အီၤန့ၣ် နကဆံးလီၤနီၤ, ဆံးခါန့ၣ် ခီပညီလၢတၢ်တစုဒီးကစၢ်ယွၤ န့ၣ်ဘျီန့ၣ် လၢခံန့ၣ် ပကွၢ်က့ၤန့ၣ် မုၣ်ကီၤလံၢ်ဟ့ၣ်လ့ပစီအီၣ်ဟီအီၣ်ဟီ တဲဝဲ နမ့ၢ်အီၣ်နကလီၤဂာ်လၢစီၤကစၢ်ယွၤ အတၢ်ဟဲတဲအီၤကန့ၣ်မ့ၢ်နီၤ, န့ၣ်ဘျီန့ၣ် အဝဲနာ်ကနၣ်မုၣ်ကီၤလံၢ်ဒ်န့ၣ်, တုၤလၢကနၣ်ဝဲလီၤန့ၣ် လၢပဝဲ တၢ်ဒိကနၣ်တအိၣ်ဘၣ်ဒီး တၢ်ဒဲးဘးဟဲဃီန့ၣ်, တုၤလၢတၢ်ဒဲးဘးဟဲဃီန့ၣ်လီၤန့ၣ် တၢ်ဆံးဟဲဃီန့ၣ်, တၢ်ဆံးန့ၣ် ခီပညီတၢ်ဆံးလၢတၢ်ကၠီစုဒီးကစၢ်ယွၤခါ ပကဲပှၤကညီန့ၣ် ပအိၣ်ဒီးပနီၢ်ခိ ဒီးပနီၢ်စါ ဒီးပကလၤ, လၢပကလၤတခါအံၤတံၤ အဟါမၢ်တစ့ဝဲ, ခီဖျိလၢပဟဲကျဲလၢကစၢ်ယွၤ ကစၢ်ယွၤတဲလီၤပှၤကညီခံဂၤနီၤ အတဲလီၤဝဲဖံစီၤအၤဒၣ်န့ၣ် အအူစိဖိဝဲမး, အတဲပှၤလၢဟီၣ်ခိၣ်အံၤ အပကဲဟီၣ်ခိၣ် မုၢ်တနံၤပကဘၣ်ကဲလၢဟီၣ်ခိၣ်, ဘၣ်ဆၣ်လၢပကလၤတခါန့ၣ် အကဲယွၤတၢ်အူစိဖိ, အကဲတၢ်တခါလၢအဟါမၢ်အံၤတစ့ဘၣ်, အကမူဝဲလီၤထူလီၤယိာ်က့လီၤ. ဘၣ်ဆၣ်တုၤလၢအတဒိကနၣ်ကစၢ်ယွၤန့ၣ် တၢ်ကလၤတခါန့ၣ် နီၢ်အံၣ်စီၤဒၣ်ကလၤခါန့ၣ် အကဲက့ၤတၢ်ဒဲးဘး, န့ၣ်ဘျီန့ၣ် လီၤလၢအဖိအလံၤလိလါကၠိကၠိ တုၤလၢပကၠိခံန့ၣ် ပှၤဟီၣ်ခိၣ်ဖိန့ၣ်ကဲပှၤတၢ်ဒဲးဘးဖိ, ဘၣ်ဆၣ်နီၤ ကစၢ်ယွၤဆှၢလီၤအဖိတဂၤလၢကစၢ်ယ့ၣ်ၡူးခရံာ်တဂၤ ဟဲအိၣ်ဖျဲၣ်ထီၣ်လၢဖိမုၣ်တဂၤမ့ၢ်လၢနီၢ်မၤရံ, နၢ်ဟူဘၣ်ယဂၤ, မ့ၢ်ဟဲအိၣ်ဖျဲၣ်ထီၣ်ဝံၤဒီးန့ၣ် ဟဲအိၣ်ဖျဲၣ်ထီၣ်လၢမုၣ်ကနီၤလၢတန့ၢ်မံဃုာ်ဒီးပိာ်ခွါနီတဂၤလၢၤဘၣ်, အဒၢထီၣ်လၢကစၢ်ယွၤစိကမီၤ, န့ၣ်ဘျီန့ၣ် တုၤလၢအိၣ်ဖျဲၣ်လီၤန့ၣ် တုၤအိၣ်ဖျဲၣ်လီၤန့ၣ် အတၢ်ဖံးတၢ်မၤန့ၣ် အိၣ်ဝဲ 33 နံၣ်ကနီၤ, န့ၣ် ပှၤတီၢ်ပှၤဖျဲးအီၤ ပှၤပျၢ်ထီၣ်လၢထူၣ်စုညါလီၤ, မ့ၢ်ကၢ်ခ့နီၤ တၢ်လၢထူၣ်စုညါန့ၣ် အကဲတၢ်ဆံးအလီၢ် တၢ်စံၣ်ညီၣ်အလီၢ်, ပှၤလၢအဘၣ်တၢ်ပျၢ်ထီၣ်န့ၣ် တၢ်ကမၣ်ကဘၣ်အိၣ်, ဘၣ်ဆၣ်ကစၢ်ယ့ၣ်ၡူးခရံာ်တဂၤန့ၣ် พระเยซู ဂၤမ့ၢ်နီၤ ကစၢ်ယ့ၣ်ၡူးခရံာ်တဂၤန့ၣ် အတၢ်ကမၣ်တအိၣ်နီတမံၤဘၣ်, အကဲပှၤအစီၤဆှံ, အကဲယွၤဖိယွၤမ့ၢ်နီၤ, ဘၣ်ဆၣ်အဘၣ်ဆံးလၢထူၣ်စုညါလီၤ, ခီဖျိလဲၣ် ခီဖျိလၢနၤ ယၤ ကမၤ ပဒီပုၢ်ဝဲၢ်ကိးနီၢ်ဂၤဒဲး အတၢ်ဒဲးဘးအဃိ, ဟီၣ်ခိၣ်ဖိကိးဂၤ, အဃိန့ၣ်နီၤ ကျဲတဲဝဲ ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. အခီပညီဒ်လဲၣ်နီၤ ပမ့ၢ်စူၢ်က့ၤနာ်က့ၤကစၢ်ခရံာ် လၢအမ့ၢ်ကစၢ်ပဘါက့ၤယွၤ, အံၤခါအံၤတမ့ၢ်တၢ်ဘူၣ်တၢ်ဘါဘၣ်, မ့ၢ်ဆါခဲ ศาสนา တမ့ၢ်တၢ်ဘူၣ်တၢ်ဘါ, မ့မ့ၢ်တၢ်ဘူၣ်တၢ်ဘါန့ၣ် အစိာ်လိာ်ပှၤလၢတၢ်မၤဂ့ၤခဲလၢာ်လီၤ. ပဘၣ်မၤတၢ်ဂ့ၤ, ပဘၣ်မၤတၢ်ဂ့ၤ, ပဘၣ်မၤဘူၣ်မၤတီၢ်တၢ်, စိာ်လိာ်ပှၤတၢ်ဂ့ၤခဲလၢာ်. ဘၣ်ဆၣ်လၢဖိဒိၣ်ခွါဟဲတဲနၤခံနံၣ်န့ၣ် အကဲတၢ်တခါလၢ တၢ်မ့ၢ်တၢ်တီဒီးတၢ်မူအကျဲ. အဃိန့ၣ် တံၤမုၢ်ဂၤ ဖိဒိၣ်မုၣ်ဖိဒိၣ်ခွါနီၤ တၢ်ဆၢကတီၢ်ခံနံၣ်န့ၣ် ယွၤအတၢ်အဲၣ်ဟဲတုၤအိၣ်နၤ, ယွၤအဘျုးအဖှိၣ်လၢအမ့ၢ်ဝဲဒၣ် တၢ်ပူၤဖျဲးလၢနီၢ်စးတခါ, တၢ်ပူၤဖျဲးလၢနီၢ်စးန့ၣ် အခီပညီနကလၤန့ၣ် ကန့ၢ်အိၣ်က့ၤဘၣ်လၢမူခိၣ်ဘီမုၢ်, တမ့ၢ်လၢလရာ်ပူၤဘၣ်. ဘၣ်ဆၣ်လံာ်စီဆှံက့ၤက့ၤအိၣ်လၢမူခိၣ်ဘီမုၢ်ဆ့န့ၣ်နီၤ ကဘၣ်ဒိးန့ၢ်ဘၣ်တၢ်စံးဆၢလၢကစၢ်ခရံာ်အသွံၣ်, ကစၢ်ခရံာ်န့ၣ် ပှၤဆဲးအကပၤန့ၣ် ဖဲအိၣ်ထူၣ်စုညါလီၤန့ၣ် အသွံၣ်လီၤညါနီၤ သွံၣ်လီၤ ဆံးဒၢးနီၤ, ဘၣ်ဆၣ်သၢနံၤန့ၣ် ဂဲၤဆၢထၢၣ်စိမိၤထီၣ်က့ၤ, ပှၤလၢအဟဲလီၤတဂၤတဂၤ လၢအတဲလီၤသးလၢအကဲ ယွၤမ့ၢ်ဂ့ၤ တဂၤဂ့ၤတဂၤဂ့ၤ အစံးဝံၤဟါမၢ်ဒီး စီၤမိၤၡ့လံအတၢ်ဘါမ့ၢ်ဂ့ၤ, တဂၤဂ့ၤတဂၤဂ့ၤ တဘူၣ်တဘါတကလုာ်ဂ့ၤတကလုာ်ဂ့ၤ အဟဲတဲတၢ်ဂ့ၢ်အိၣ်ဒၣ်, ဘၣ်ဆၣ်စံးဝံၤဟါမၢ်ဒီး ဘၣ်ဆၣ်ထဲကစၢ်ယ့ၣ်ၡူးခရံာ်တဂၤလီၤ အစံးဝံၤန့ၣ် စဲးစီဂဲၤဆၢထၢၣ်စိမိၤထီၣ်က့ၤဒီး ဒီးမၤလီၤတ့ၢ်အပျဲၢ်အဘီၣ် မ့ၢ်ဟးတဲဘၣ် ပှၤကညီစီၤကပီၢ်ယၢ်လၢကစၢ် ပီၢ်ယၢ်လၢကစၢ်ခါနာ်က့ၤကစၢ်ခရံာ်ဧါ, နမ့ၢ်နာ်ကစၢ်ခရံာ်န့ၣ်နီၤ ကတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. အဃိန့ၣ် တၢ်ဆၢကတီၢ်ခဲနံၣ်အံၤနီၤ ယအဲၣ်ဒိးကွဲမုာ်ဘၣ် ပတံၤဒီးဒူၣ်ဖိထၢဖိ ပမိၢ်ဂၤ ဒီးပဖိဒိၣ်မုၣ် ဒီးဖိဒိၣ်ခွါလၢတဟါညါအံၤနီၤ လၢ တူၢ်လိာ်က့ၤကစၢ်ခရံာ်နီၤ နမ့ၢ်တူၢ်လိာ်ကစၢ်ခရံာ်န့ၣ် နမံဘၣ်တၢ်ကွဲးလီၤလၢလံာ်တၢ်မူပူၤ, လံာ်အိၣ်ဝဲတဘ့ၣ်နီၤ ပကိးလံာ်တၢ်မူ, တံၤအမံ, နမ့ၢ်တူၢ်လိာ်ကစၢ်ခရံာ်ဒီး နမံဘၣ်တၢ်ကွဲးဒီးဖဲန့ၣ်စ့ၢ်ကီး, နမ့ၢ်တန့ၢ်တူၢ်လိာ်ဘၣ် နကလၤတန့ၢ်ဘၣ်တၢ်စံးဆၢမး နန့ၢ်က့ၤအိၣ်ဒီးကစၢ်ယွၤလၢမူခိၣ်တသ့ဒၣ်, ဘၣ်လဲၤလၢကျဲလၢဝဲဘိန့ၣ်, အဃိန့ၣ် ဒ်သိးပက့ၤအိၣ်ဒီးကစၢ်ယွၤစ့န့ၣ် ပကဘၣ်ဒိးန့ၢ်ဘၣ်တၢ်စံးဆၢဆိ, ခီဖျိလၢကစၢ်ယွၤန့ၣ် အကဲပှၤစီဆှံ, ပှၤတၢ်ဒဲးဘးဖိန့ၣ်အိၣ်ဒီးကစၢ်ယွၤလၢမူခိၣ်တသ့ဘၣ်. ဒ်သိးပှၤကနံၣ်လၢညါ ပကဲပှၤတၢ်ဒဲးဘးဖိယၤ ဘၣ်ဆၣ်ပစူၢ်က့ၤနာ်က့ၤကစၢ်ခရံာ်လၢကစၢ်ခရံာ်အသွံၣ်န့ၣ် စံးဆၢဟ့ၣ်ပှၤ, ပကဲထီၣ်က့ၤကစၢ်ခရံာ်အဖိ, ဒီးပန့ၢ်က့ၤအိၣ်ဒီးကစၢ်ယွၤလၢမူခိၣ်စ့. အဃိန့ၣ် ယအဲၣ်ဒိးစံးကွၢ်မိၢ်ဂၤ, ဒီးဖိဒိၣ်မုၣ်ဖိဒိၣ်ခွါ, ဒီးတံၤနီၤ, နအဲၣ်ဒိးစူၢ်က့ၤနာ်က့ၤကစၢ်ခရံာ်ဧါ. တသံတဘၣ်နီၤ, ဒီးဘၣ်မနုၤအဃိလၢတသံတဘၣ်လဲၣ် နခိးနဂၤလဲၣ်မ့ၢ်ဂၤ ကနကဲး, မ့မ့ၢ်န့ၣ်န့ၣ်နီၤ တၢ်ဘျုးဒိၣ်မးလၢနတဲမ့ၢ်နီၤ, တဲဒီးတဲနၤဒ့ တၢ်ဆၢကတီၢ်န့ၣ်နီၤ အတခိးဝဲဘၣ်, ပှၤကညီဒီး အတၢ်အိၣ်မူ ပှၤကညီဒီး အတၢ်အိၣ်မူအိၣ်ဆံးယံာ်ဆံးမး ပတီတဘၣ်မးတ့နီၤ, ဘၣ်နီၢ်ကယံာ် ဘၣ်နီၢ်ကထီညါ ပဆၢမုၢ်လၢ်လၢကထီကိးဂၤမး, ဘၣ်ဆၣ် လၢပတဲပှၤတၢ်ဒိးတၢ်ဖျါဆံးမဲာ် ပမ့ၢ်တချုးန့ၣ် ပမ့ၢ်တန့ၢ်တူၢ်လိာ်ကစၢ်ခရံာ်ဘၣ်န့ၣ် ပက့ၤဒ်န့ၣ်ပၢ်န့ၣ် ပမံတအိၣ်လံာ်တၢ်မူပူၤဒီး နပမၤတသ့လၢၤဘၣ်န့ၣ်ဘျီန့ၣ်, နဃ့နာ်က့ၤကစၢ်ယွၤစူၢ်ကညီၤ အမၤစၢၤနၤတသ့လၢၤဘၣ်န့ၣ်, ဘၣ်ဆၣ်မ့ၢ်စ့န့ၣ်စ့ဖဲနမူခံန့ၣ်ယၤ, ပှၤကညီန့ၣ်မၤစၢၤနၤတသ့နီတဂၤဘၣ်, ယၤနာ်က့ယမၤစၢၤနၤတသ့ဘၣ်လၢမူခိၣ်ဘီမုၢ်န့ၣ် ဘၣ်ဆၣ်ထဲကစၢ်ခရံာ်အသွံၣ် စ့စီဟ့ၣ်နတၢ်ဒဲးဘး, နဃံန့ၢ်အီၤစ့န့ၣ်လၢနနာ်က့ၤ နစူၢ်က့ၤနာ်က့ၤအီၤကျဲတဘိလီၤ. အဃိန့ၣ် နမ့ၢ်ခီ, မ့ၢ်ခီစ့မးနီၤ ယဟဲတမ့ၢ်ယမ့ၢ်န့ၢ်ဆူၣ်ဒီပုၢ်ဝဲၢ်ဘၣ်နီၤ, အပတံၤမုၢ်ဂၤဘၣ် ဘၣ်ဆၣ်ယဟဲတဲနၤကျဲ, လၢတၢ်အုၣ်က့ၤခီၣ်က့ၤအကျဲန့ၣ် မ့ၢ်စးဒ်လဲၣ်န့ၣ်, ဒီး နဆိကမိၣ်ဒ်လဲၣ်မ့ၢ်ဂၤ, နအဲၣ်ဒိးခီဒံး ဧါ. န့ၣ် ဘၣ်မနုၤနဘၣ်ခီဒ်လဲၣ်တံၤလၢနၤ, မ့မ့ၢ်လၢပမုၢ်ဂၤန့ၣ် ခီပညီ နတဲဟီဒ်လဲၣ် လၢပတံၤ တၢ်န့ၣ် တဘၣ်ဃးဘၣ်, အဟူလ့ဟဲနၤက့န့ၣ် ကစၢ်ယ့ၣ်ၡူးခရံာ်ကဆီတလဲဝဲဖဲအတီလီၤ. အရ့ဒိၣ်ဟီဒ်န့ၣ် နကဲပှၤလၢအဟူလ့ဟူလ့ဟဲဒၣ်ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်တကွၢ်ဝဲတၢ်တခါန့ၣ်ဘၣ်. နမၤသကိးဒီးကစၢ်ယွၤ ပှၤအဂၤတဆံဂၤ ကစၢ်ယ့ၣ်ၡူးခရံာ်တကွၢ်န့ၣ်ဘၣ်, ကွၢ်ဝဲဒၣ်လၢ နအဲၣ်ဒိးတူၢ်လိာ်ဧါ, တုၤလၢနတူၢ်လိာ်လီၤဒ်န့ၣ်ဧါ, အဝဲသးစီဆှံခါန့ၣ် ကမၤစၢၤနၤ အတလိၣ်ဘၣ်တခါန့ၣ်, အဝဲတဘၣ်နီတမံၤဘၣ်, အအီလဲၤဟူလဲၤဒၣ်ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲလၢ တုၤလၢနတူၢ်လိာ်ကစၢ်ယွၤ, ကစၢ်ယ့ၣ်ၡူးခရံာ်နတူၢ်လိာ်ဆိမ့ၢ်နီၤ, ဘၣ်ဒီးကစၢ်ယ့ၣ်ၡူးခရံာ်အသးစီဆှံခါန့ၣ်, တုၤလၢအအိၣ်လၢနပူၤလီၤန့ၣ် အကမၤစၢၤနၤဒၣ်ဝဲ, အမၤစၢၤနၤဘျီ တၢ်လၢနမၤတသ့ဘၣ်န့ၣ် နမၤကသ့ထီၣ်ဂ့ၤ, တၢ်လၢနလဲၤတန့ၢ်ဘၣ်န့ၣ် နလဲၤကန့ၢ်ထီၣ်ဂ့ၤ, ပှၤနတမၤလၢနကစၢ်ဂံၢ်ဘါလၢၤဘၣ်, နမၤလၢကစၢ်ယ့ၣ်ၡူးခရံာ်အဂံၢ်ဘါတၢ် အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီးယဝဲၢ်နီၤ, လၢ ခီဖျိယသ့ၣ်ညါ ဒ်နတဲတၢ်ဖဲမုၢ်ကီၢ်န့ၣ်မ့ၢ်နီၤ, ဖဲစ့ၢ်ခီဖျိလၢ ယဝဲၢ်ကၠီ အဝဲဒၣ်ခီဖျိအအီတၢ်အီတၢ်ဒ်န့ၣ်အစိၤန့ၣ် နမဲာ်ဆှးယ့ၤ ဒ်သိးလၢနကတူၢ်လိာ်က့ၤယၤန့ၣ် ယနၢ်ပၢၢ်, ဘၣ်ဆၣ်သနာ်က့န့ၣ် ယဝဲၢ်နီၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ လၢ နတဘၣ်ကွၢ်လၢနခါဘၣ်, ကွၢ်လၢနတူၢ်လိာ်က့ၤနၤဟီ, ကစၢ်ယ့ၣ်ၡူးခရံာ်န့ၣ် တကွၢ်ဝဲလၢပှၤ လၢအတတၢ်သံနၤဘၣ်, ယအဲၣ်ဒိးတဲ အံၤဒ် ကဲဒီးတဲဟ့ၣ်ဂံၢ်ဘါဒ်နီၤ, ယွၤန့ၣ် အအဲၣ်ပှၤန့ၣ် အတကွၢ်ပှၤလၢ ပဂ့ၤဧါတဂ့ၤဧါဘၣ်, အဟဲလီၤန့ၣ် အဟးဃုက့ၤပှၤလၢအဟးဖျိးကျဲလီၤ, အဟးဃုက့ၤဖါတံၢ်, အဟးဃုက့ၤကမိၢ်ကၤ, အဟးဃုက့ၤယၤ, အဃိန့ၣ် တဘျီတခီၣ် ဘၣ်ဆၣ်ဆ့ၣ် ပကခီလၢပ พร้อม ဆ့ကဲနီၤ လၢပကဂ့ၤထီၣ် မၤပတူၢ်လိာ်ကစၢ်ခရံာ်, ဘၣ်ဆၣ်ကဲဒီးတဲနၤ တၢ်သးခုကစီၣ်န့ၣ် ကစၢ်ခရံာ်န့ၣ် အဟဲလီၤန့ၣ် အတကွၢ်ပှၤကန့ၣ်ဘၣ်, အတကွၢ်လၢနအီလဲၤဟူလဲၤဟဲဘၣ်မ့ၢ်, နတဂ့ၤဘၣ်ဟီ အတကွၢ်နီတမံၤဘၣ်, အကွၢ်ဝဲလၢ အတၢ်အိၣ်ဆူၣ်ဖိဃီန့ၣ် ကလၤကွၢ်လၢနကလၤဃီန့ၣ် အတအဲၣ်ဒိးမၢဖါတံၢ်, အတအဲၣ်ဒိးမၢမိၢ်ဂၤ အတအဲၣ်ဒိးမၢဖိဒိၣ်ခွါန့ၣ် အိၣ်လၢတဟးဂီၤကျဲလၢလရာ်မူနီတကဲဘၣ်. မ့မ့ၢ်တခီန့ၣ် အဲၣ်ဒိးထံၣ်က့ၤ အဖိမုၣ်ဖိခွါလၢအတဲဝဲလၢအစုဒ့, ခီမ့ၢ်ဆူမ့ၢ်ယွၤအဖိ, ဆူဟဲကျဲလၢယွၤ ကစၢ်ယွၤအပူၤ, ဘၣ်ဆၣ်ခီဖျိနီၢ်အံၣ်စီၤဒၣ်အီၣ်ဆံၣ်စၢ်အဃိန့ၣ် တၢ်ဒဲးဘးဟဲလီၤမး. အဃိန့ၣ် ကန့ၢ်က့ၤထီၣ်ဘၣ်လၢမူခိၣ်န့ၣ် က့ၤထီၣ်လၢစ့လဲၣ်ဒီး ခီဖျိတၢ်ဒဲးဘးဟဲန့ၣ်မး, အကဘၣ်ဒိးန့ၢ်ဘၣ်ကစၢ်ခရံာ်အစုခါ. အဃိန့ၣ် ယအဲၣ်ဒိး ท้าทาย နီၤ အဲၣ်ဒိးကွဲမုာ်ဘၣ် မိၢ်ဂၤနီၤ တံၤဒီးဖိဒိၣ်ဖိဒိၣ်ခွါတလးဒီးလၢ နမ့ၢ်တူၢ်လိာ်ကစၢ်ခရံာ်န့ၣ် ကစၢ်ခရံာ်ကမၤစၢၤနၤ, လံာ်စီဆှံန့ၣ် ဘၣ်ဆၣ်ဆ့ၣ် ဆိကမိၣ်လၢကကီနီၤ လၢကကီ တၢ်ထံၣ်တၢ်နိသ့ၣ်တဖၣ်န့ၣ် ဘၣ်ဆၣ်နီၤ ကစၢ်ယွၤကမၤစၢၤနၤ, ဒီးပမိၢ်ဂၤစ့ၢ်ကီး ဘၣ်ဆၣ်ဆ့ၣ်နကဆိကမိၣ် နကခီလၢဖါတံၢ်လၢတအီဝဲလၢၤဘၣ်န့ၣ် ပှၤမၤစၢၤတသ့နီတဂၤဘၣ်. ပှၤအိၣ်ထဲတဂၤလီၤ လၢကစၢ်ယွၤလၢအမၤစၢၤတၢ်သ့, ယွၤလၢအမၤစၢၤတၢ်သ့န့ၣ် အမၤဝဲသ့နီၤ, အဟဲအိၣ်ဖျဲၣ်န့ၣ် အတဟဲအိၣ်ဖျဲၣ်လၢဖိခွါချ့ဘၣ်, အဟဲလၢတၢ်စိတကမီၤမး. ဖိမုၣ်တဂၤတမ့ၢ်ဃုာ်ဒီးဖိခွါနီတဘျီဒီး အဝဲဒၢထီၣ်ဒီး အကဲတၢ်စိတကမီၤတခါ, ဒီးတကးဒံးဘၣ် ပှၤစံးဂ့ၤဆၢထၢၣ်သမူထီၣ်တအိၣ်နီတဂၤဘၣ်, ဘၣ်ဆၣ်ထဲအီၤတဂၤလီၤ စံးဂ့ၤဆၢထၢၣ်သမူထီၣ် တၢ်လီၤလးဖးဒိၣ်အံၤ, တၢ်သ့ၣ်တဖၣ်လၢနသကိးသ့ၣ်တဖၣ် တမ့ၢ်တၢ်လၢအဒိၣ်ဘၣ်နီၤ လၢကစၢ်ယွၤမဲာ်ညါ, ကစၢ်ယွၤမၤစၢၤနၤသ့, ဘၣ်ဆၣ်ကျဲအိၣ်ထဲတဘိလၢနဘၣ်တူၢ်လိာ်ဆိကစၢ်ယွၤ လၢအမ့ၢ်ယကစၢ်, ယက ဘူးက့ၤဘါက့ၤအီၤ, ယကဖီၣ်က့ၤအခံ, တၢ်ခါန့ၣ်မ့ၢ်အိၣ်န့ၣ် ကစၢ်ယွၤကမၤစၢၤဖိးထွဲထီၣ်အခံလီၤ. ဆိကမိၣ်ဒ်လဲၣ် မိၢ်ဂၤ, တံၤ, အဲၣ်ဒိးတဲဒ် ပဟဲဆ့ၣ်နီၤဖံဖးယံာ်လံ, ဒီးနဘၣ်မၤဘၣ်ဖံလၢကဃၢၤဒံး, ယအဲၣ်ဒိးတဲကဲ မိၢ်ဂၤဖါတံၢ်, ယဟဲအိၣ်ဒၣ်ဖဲအံၤန့ၣ် လၢကစၢ်ယွၤတၢ်အဲၣ်နီၢ်နီၢ်နီၤ ဖိဒိၣ်မုၣ်ဖိဒိၣ်ခွါ, တမ့ၢ်လၢပှၤကညီတၢ်အဲၣ်ဘၣ်, ပှၤကညီတၢ်အဲၣ်န့ၣ် အဲၣ်ဒၣ်တစိၢ်တလီၢ် မ့ၢ်ပှၤမ့ၢ်မုာ်မးအဲၣ် ပှၤမ့ၢ်တမုာ်တအဲၣ် ပှၤကညီတၢ်အဲၣ်, ဘၣ်ဆၣ်မ့မ့ၢ်ယွၤတၢ်အဲၣ်တခါအံၤန့ၣ်နီၤ အအိၣ်ဝဲလီၤထူလီၤယိာ် အကဲတၢ်အဲၣ်လၢ နမၤသးဒ်လဲၣ်ဒ်လဲၣ်န့ၣ် အအဲၣ်နၤ, ဘၣ်ဆၣ်ဆ့ၣ်နကဆိကမိၣ် ကီတၢ်ထံၣ်တၢ်နိရၣ် ကစၢ်ယွၤတၢ်အဲၣ်ယဲလၢၤဘၣ် တဘၣ်ဃးလီၤဘၣ် အအဲၣ်နၤအဃိန့ၣ် အဆှၢလီၤယၤ ဒီးယဒီပုၢ်ဝဲၢ်ဖံပဟဲ တဲနၤတၢ်သးခုကစီၣ်, အဃိန့ၣ်နီၤ ပဟဲဖးလီၤနၤ တၢ်ပူၤဖျဲးဖဲအံၤလံနီၤ လၢကျဲန့ၣ် အိၣ်ဝဲဒ်လဲၣ်, အိၣ်က့ၤလၢနၤတၢ်ဃုထၢလီၤ, ပမၢဆူၣ်တသးတသ့ဘၣ် တၢ်လၢ တၢ်ဂ့ၢ်ကျဲန့ၣ်နီၤ, အံၤ ပဟဲတဲနၤခါတမ့ၢ်တၢ်ဘူၣ်တၢ်ဘါဘၣ်, တမ့ၢ်လၢ တဘၣ်ဃးဒီးတၢ်ဘူၣ်တၢ်ဘါ ဘၣ်ဆၣ်ဘၣ်ဃးဒီးတၢ်မူလီၤထူလီၤယိာ်, တၢ်မူလီၤထူလီၤယိာ် အဃိန့ၣ်နီၤ ကဲဒီးတဲက့ၤဒံး ဒီပုၢ်ဝဲၢ် ကနၣ်မူနီၤ မူခိၣ်အဘီမုၢ်ဒီးလရာ်န့ၣ်နီၤ ပဃုထၢဖဲလဲၣ်တခါလဲၣ် လၢပတၢ်အဲၣ်ဒိးန့ၣ်, ပအဲၣ်ဒိးအိၣ်လၢမူခိၣ်ဘီမုၢ်ဧါ, မ့တမ့ၢ် ပအဲၣ်ဒိးအိၣ်လၢတၢ်နးတၢ်ဖှီၣ်အလီၢ်ဧါ လၢမ့ၣ်အူဖးဆါန့ၣ်, လီၤတံၢ်လီၤနီၤ မ့ၣ်အူဖးဆါန့ၣ် ပအိၣ်ဝဲတမုာ်နီတဂၤဘၣ်, ပတအဲၣ်ဒိးအိၣ်နီတဂၤဘၣ်. ပအဲၣ်ဒိးအိၣ်လၢမူခိၣ်ဘီမုၢ်ကိးနီၢ်ဂၤဒဲးလီၤ. လီၤထဲဘၣ် ပအိၣ်လၢဟီၣ်ခိၣ်န့ၣ် ပမၤတၢ်နးနးကျံၤကျံၤဒိၣ်မးတံၤ နသ့ၣ်ညါနမၤဘၣ်တၢ်န့ၣ် ဖးနးညါ, ဘၣ်ဆၣ် တၢ်အိၣ်ဘှံးအိၣ်သါလီၢ်လၢမူခိၣ်တခါ ပအဲၣ်ဒိးအိၣ်ကိးဂၤလီၤ. ဘၣ်ဆၣ်လၢပကန့ၢ်အိၣ်သ့န့ၣ် ကျဲအိၣ်ထဲတဘိလၢကဘၣ်စူၢ်က့ၤနာ်က့ၤကစၢ်ခရံာ်, မ့ၢ်လၢဘၣ်ဃးတၢ်ဘျၢထံဂၤန့ၣ် တဘၣ်ဆိကမိၣ်ဒံးဘၣ်. ကအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤဆိလၢ နမ့ၢ်အဲၣ်ဒိးထီၣ်လၢမူခိၣ်, နမ့ၢ်အဲၣ်ဒိးနမံအိၣ်လၢလံာ်တၢ်မူပူၤန့ၣ် နနာ်ကစၢ်ခရံာ်တဂၤလၢအတ့လီၤမူခိၣ်အခိၣ် အကဲယွၤအဖိခွါလၢဟဲအုၣ်က့ၤခီၣ်က့ၤနၤ, နနာ်လၢနသးဒီးနတူၢ်လိာ်နထးခိၣ်ဘ့ၣ်ဒီး နမံဘၣ်တၢ်ကွဲးဖးလၢလံာ်တၢ်မူပူၤစ့ၢ်ကီး. မ့မ့ၢ်လၢဘျၢခိၣ်ခါန့ၣ် နတဲလိာ်သးလၢခံစ့, နမ့ၢ်ခီလၢတၢ်ဆၢကတီၢ်ဘၣ်လၢခံစ့, ဘၣ်ဆၣ်လၢတၢ်ဆၢကတီၢ်ခံန့ၣ်န့ၣ် ယအဲၣ်ဒိးတဲနၤလၢ နအဲၣ်ဒိးတူၢ်လိာ်ကစၢ်ခရံာ်လၢနသးကံၢ်ပူၤဧါ. နအဲၣ်ဒိးတူၢ်လိာ်ဧါ, မ့ၢ်ဒိးတူၢ်လိာ်န့ၣ် တဲဖီၣ်ယခံစ့ဧါ, ယတဲဒၣ်နတဲဖီၣ်ယခံယန့ၣ်မး ဖုတၢ်မၤမး. ဖိဒိၣ်ခွါ, ဝံသးစူၤ နဟဲဆ့ၣ်နီၤဘူဒီးနပၢ်ကဲမး. တကွၢ်ဝဲ, တကွၢ်ဝဲပတၢ်ဂ့ၤတၢ်ဝါ ပတၢ်တဂ့ၤတဝါ တကွၢ်ဝဲဘၣ်. ဖီလံပၢ်, လံပၢ်ဖီနဖိခွါ. ဖိဒိၣ်မုၣ်ဖိဒိၣ်ခွါယတူၢ် ဖိဒိၣ်မုၣ်ဖိဒိၣ်ခွါနီၤ, နနာ်ကစၢ်ခရံာ်လၢအကဲကစၢ်ယွၤယၤ, နနာ်လၢအုၣ်က့ၤခီၣ်က့ၤနၤ စ့ယၤ, စ့နီၤ, ဒ်နနာ်လၢကစၢ်ခရံာ်မၤစၢၤနၤစ့ယၤလၢမူခိၣ်ဘီမုၢ်န့ၣ်, နမ့ၢ်မုၢ်ဂၤ, မ့ၢ် ဟၤလ့လူယၤ, ဒီးနအဲၣ်ဒိးတူၢ်လၢနသးကိးပူၤယၤ လၢကစၢ်ခရံာ်အကဲက့ၤနကစၢ် န့ၣ် တဲဖီၣ်ယခံနီၤ, ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်, တၢ်ဘျုးဒိၣ်မး လၢတၢ်တနံၤညါအံၤ, တၢ်ဆၢကတီၢ်ခံနံၣ်အံၤ, ယနၢ်ဟူဘၣ်နဂ့ၢ် မ့ၢ်ဝဲဒၣ်တၢ်သးခုကစီၣ်, ယသးခုဒိၣ်မး, ယတူၢ်လိာ်က့ၤနၤ လၢနမ့ၢ်ယကစၢ်, ယမၤစၢၤလီၤသးတသ့ဘၣ်, ယမ့ၢ်ပှၤတၢ်ဒဲးဘးဖိ, ယလိၣ်ဘၣ်နၤ, ခဲအံၤ ဟဲနုာ်လၢယပူၤ, ပၢယၤ, ကဲယကစၢ်, ဒီးကွဲးနီၣ်ယမံၤ လၢလံာ်တၢ်မူအပူၤ, တုၤလၢယမံသံလီၤန့ၣ်, ယကန့ၢ်က့ၤအိၣ်ဘၣ်ဒီးနၤလၢမူခိၣ်ဘီမုၢ်, အိၣ်ဒီးနၤလီၤထူလီၤယိာ်, ယဃ့နၤ လၢယ့ၣ်ၡူးခရံာ်မံၤလီၤ. အၤမ့ၣ်. အံၤယကထုကဖၣ်လၢနဂီၢ်တထံၣ်နီၤ, အိၣ်ဒ်န့ၣ်, ပလီၢ်ခံတၢ်ဖီၣ်ဒံး, တၢ်ဘျုးဒိၣ်မး ပၢ်ကစၢ် လၢတၢ်ပူၤဖျဲးတုၤဝဲလၢပဖါတံၢ် ပမိၢ်ဂၤဒီးပဖိဒိၣ်မုၣ်ဖိဒိၣ်ခွါ အပူၤလၢတၢ်ဆၢကတီၢ်ခဲအံၤ တစံးဘျုးနၤဘၣ်. နဟဲဃုက့ၤစိလၢအလီၤမၢ်လီၤ. ပမိၢ်ဂၤဖါတံၢ်မ့ၢ်စိလၢအလီၤမၢ်, စိလၢအဟးဖျိး, ဒီးတၢ်ဆၢကတီၢ်ခဲအံၤ ပၢ်ကစၢ်နဆှၢလီၤပှၤ, ဒီးပဟဲဒီးအဝဲတူၢ်လိာ်က့ၤနၤ, အနာ်နၤလၢသးကံၢ်ပူၤ, ဒီးအတူၢ်လိာ်နၤလၢအထီခိၣ်ဘ့ၣ်, တၢ်ဘျုးဒိၣ်မးပၢ်ကစၢ် လၢတၢ်ဆၢကတီၢ်ခဲအံၤ အမံၤဘၣ်တၢ်ကွဲးနီၣ်လၢလံာ်တၢ်မူအပူၤလံ. အမံၤတအိၣ်လၢလၢခိၣ်ချၢန့ၣ် ပၢ်ကစၢ် က့ၤက့ၤအိၣ်ဒီးနၤလၢမူခိၣ်ဘီမုၢ်, မ့မ့ၢ်တၢ်သးခုဒိၣ်အါလီၤပၢ်, ဒီးတၢ်ဆၢကတီၢ်ခဲအံၤ နဟဲဒ်သိး ပကဒိးန့ၢ်ဘၣ်တၢ်အိၣ်မူလၢလၢပှဲၤလီၤ. အဃိန့ၣ် တၢ်ဒဲးဘူၣ်ဒဲးဘးလၢအဟဲလီၤကဲလီၤစ့ၢ်န့ၣ် မိၢ်ပၢ်ဖံဖု လၢအမၤဝဲတဂ့ၤတဝါဘၣ်သ့ၣ်တဖၣ်န့ၣ် လၢကစၢ်ခရံာ်မံၤပဒိးထဲးအံၤခဲလၢာ်ခဲဆ့, မ့မ့ၢ်တခီန့ၣ် ယကတိၤတၢ်ဆိၣ်ဂ့ၤလၢပဖါတံၢ် ပမိၢ်ဂၤ ဒီးပဖိဒိၣ်မုၣ်ဖိဒိၣ်ခွါအပူၤ, ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီ တၢ်သူၣ်ခုသးခု, ပှဲၤဒီးတၢ်ဆိၣ်ဂ့ၤ ကိးကလုာ်ဒဲးလၢကစၢ်ခရံာ်တမၤဝံၤ လီၤဆီဒၣ်ဖါတံၢ်ပၢ်ကစၢ်, အိ ယထုကဖၣ်လီၤဂီၤပၢ်ကစၢ်, လီၤဆီဒၣ်တၢ်အီတၢ်သ့ၣ်တဖၣ်န့ၣ် ပၢ်ကစၢ်, တၢ်သ့ၣ်တဖၣ်န့ၣ် ကစိာ်လီၤ နကပၢဆှၢပၢ်ကစၢ် ဒ်သိး ကပတုာ်ဟံၣ်ဝဲ, အိ နၢဘၣ်ဝဲတမုာ်လၢၤ မ့ၢ်တခီန့ၣ် ကကီဝဲန့ၣ် ပၢ်ကစၢ် နကဒုးဆူၣ်ထီၣ်ဖါတံၢ်ဂံၢ်ဘါ ပၢ်ကစၢ် ဒ်သိးကသ့ၣ်ညါဝဲလၢတၢ်တခါအံၤန့ၣ် အတကဲဘျုးကဲဖှိၣ်လၢအဂီၢ် မ့မ့ၢ်တခီန့ၣ် နကဟ့ၣ်အီၤတၢ်ဂံၢ်တၢ်ဘါ ပၢ်ကစၢ်, နကဟ့ၣ်အီၤသးလၢ ကွၢ်ဝဲဒီးတအဲၣ်ဒိးအီဝဲလၢၤဘၣ် ပၢ်ကစၢ်, လၢတၢ်ဆၢကတီၢ်ခဲအံၤန့ၣ် မ်နစိကမီၤမၤတၢ်လၢပူၤ ပၢ်ကစၢ်, ဒီးနကဟ့ၣ်ဂံၢ်ဟ့ၣ်ဘါက့ၤအီၤ ဂံၢ်ဆူၣ်ဘါဆူၣ်ဝဲ လၢတၢ်ဖံးတၢ်မၤအပူၤ အိၣ်ဆူၣ်အိၣ်ချ့ ဒီးပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခုန့ၣ်တက့ၢ် ပၢ်ကစၢ်, ဒီးဖိဒိၣ်ခွါစ့ၢ်ကီး နကဆိၣ်ဂ့ၤဘၣ်က့ၤအီၤ ပၢ်ကစၢ် လၢတၢ်ဖံးတၢ်မၤအပူၤ အတၢ်ဖံးတၢ်မၤခဲလၢာ်ခဲဆ့ ပၢ်ကစၢ် နကဟ့ၣ်ဂံၢ်ဟ့ၣ်ဘါအီၤ နကဆှၢက့ၤအီၤ ဒီးနကလူလီၤတၢ်သးဝံၣ်သးကဆှီလံထါ တကတီၢ်တကတီၢ် ပၢဆှၢက့ၤဖိဒိၣ်ခွါတဂၤအံၤတက့ၢ် ပၢ်ကစၢ်, ပၢဆှၢက့ၤအီၤ လုၢ်ဘၢဃာ်လၢနစုစီဆှံ ကပူၤဖျဲးတၢ်လ့ပစီ တၢ်လၢအမၤဝဲသ့ၣ်တဖၣ်န့ၣ် ကအီၣ်ဘၣ်အီဘၣ်ဝဲ ဆူၣ်ထီၣ်စၢ်ထီၣ်ဝဲ ဒီးကသ့ၣ်ညါနၤအါထီၣ်ဒိၣ်ထီၣ် ပၢ်ကစၢ် ဒုးဆိၣ်ဂ့ၤလၢယ့ၣ်ၡူးခရံာ်မံၤလီၤ. တကးဒီးပဖိဒိၣ်မုၣ်စ့ၢ်ကီး ပၢ်ကစၢ် အိ မ့ၢ်ဖိမုၣ်တဂၤလၢလီၤအဲၣ်လီၤကွံ ပၢ်ကစၢ် နဟ့ၣ်အီၤဒူၣ်ဖိထၢဖိလံ, အိၣ်ဒီးအဖိလံ ပၢ်ကစၢ် နကဆိၣ်ဂ့ၤက့ၤအီၤ ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲမ့ၢ်ဒၣ်နဖိမုၣ်လၢလာ်လၢဆၢကတီၢ်ခဲအံၤန့ၣ် အိ တၢ်ဆိၣ်ဂ့ၤခဲလၢာ်ခဲဆ့န့ၣ် ကထံၣ်ဝဲချုးမဲာ်တကတီၢ်တကတီၢ်, ဒီးအဝၤစ့ၢ်ကီး အဖိစ့ၢ်ကီး ပၢ်ကစၢ် ပၢဆှၢက့ၤ ကပှဲၤဒီးတၢ်ဘၣ်လိာ်ဘၣ်စး တၢ်အဲၣ်တၢ်ကွံ တၢ်တနံၤဃီန့ၣ်တက့ၢ်. ပၢ်ဧၢ တကးဒံးဘၣ် ယမိၢ်ဂၤ ပၢ်ကစၢ် အိ တၢ်ဘျုးဒိၣ်မးလၢမ့ၢ်မိၢ်တဂၤလၢလုၢ်ဒိၣ်ပှ့ၤဒိၣ်, တၢ်ဘျုးဒိၣ်မးလၢကဲမိၢ်တဂၤလၢလုၢ်ဒိၣ်ပှ့ၤဒိၣ်, နကဟ့ၣ်ဂံၢ်ဟ့ၣ်ဘါက့ၤပမိၢ်ဂၤ ပၢ်ကစၢ် ကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးနက ရၤကၠဲထီၣ်ဘၣ်သူၣ်စး ပၢ်ကစၢ် လၢတကတီၢ်တကတီၢ်လၢကဘၣ်လဲၤဒ်လဲၣ် နကစိာ်လိၤအီၤ လၢတၢ်လဲၤခါဆူညါကသ့ၣ်ညါအါထီၣ်ဒိၣ်ထီၣ်, အိ ပၢ်ကစၢ် ပၢဆှၢန့ၢ်က့ၤတုၤတဆၢကတီၢ်ဘၣ်ဒီး ပၢ်ကစၢ် နကပၢဆှၢက့ၤလၢတၢ်ခဲလၢာ်န့ၣ်တက့ၢ် ပၢ်ကစၢ် ယစံးဘျုးနၤ လၢတၢ်ဆၢကတီၢ်ခဲအံၤန့ၣ် ဒီးဖါတံၢ်အတၢ်ပၢအကရၢၢ်ခဲလၢာ်ခဲဆ့ ယဆိၣ်ဂ့ၤစ့ၢ်ကီး မ်တၢ်သူၣ်ဖှံသးညီ တၢ်တမံၤဃီ တၢ်အဲၣ်တၢ်ကွံ တၢ်အိၣ်ကူအိၣ်ပှဲၤအိၣ်ဝဲလၢဟံၣ်တဖျၢၣ်အပူၤ, အိ မ်တၢ်ဘၣ်လိာ်ဘၣ်စးအိၣ်ထီၣ်ဝဲခဲလၢာ်ခဲဆ့ ပၢ်ကစၢ် ယစံးဘျုးက့ၤနၤ, ယထုကဖၣ်ဖါတံၢ်မိၢ်ဂၤ ဒီးဖိဒိၣ်မုၣ်ဖိဒိၣ်ခွါ လၢယ့ၣ်ၡူးခရံာ်မံၤန့ၣ်လီၤပၢ်. အၤမ့ၣ်, အၤမ့ၣ်. ကစၢ်ယွၤဆိၣ်ဂ့ၤ, ဆိၣ်ဂ့ၤ, ကစၢ်ယွၤဆိၣ်ဂ့ၤ ဖိဒိၣ်ခွါ, ကစၢ်ဆိၣ်ဂ့ၤနီၤ, ဖိဒိၣ်ခွါတဲတဲလီၤနီၢ်ခံဒီး, တထံၣ်ဘၣ်နၤယဲၢ် ဖိဒိၣ်ခွါန့ၣ်မး, ခံတဘျီလဲၣ်, အံၤ, စီၤတထံၣ်ဘၣ်နၤတဘျီ, ယထံၣ်ဘၣ်ယၤဟးပာ်ကၠါယဲၢ်, ကဲဒီးတဲဒ်မုၢ်ဂၤဖါတံၢ်, ကဲဒီးတဲက့ၤလၢခံဒ်နီၤ လိာ်ကွဲနၤဆံးကဲဖိ, ကဲဒီးတဲလၢ ခဲအံၤနမ့ၢ်ပှၤလၢအစီလၢ လၢမူခိၣ်တုၤဖဲယဟဲဒံးဘၣ်န့ၣ်, နတအၢၣ်လီၤကစၢ်ခရံာ်ဒံးဘၣ်န့ၣ် နမ့ၢ်ပှၤလၢလီၢ်လံန့ၣ် နမ့ၢ်ပှၤတၢ်ဒဲးဘးလၢဟဲလီၤကဲလီၤဆှၢန့ၣ် လံာ်စီဆှံဒၣ်, နၢ်ဟူအသံ, ဘၣ်ဆၣ် လံာ်စီဆှံတဲဝဲ ပှၤလၢအတူၢ်လိာ်ကစၢ်ခရံာ်န့ၣ်နီၤ အမ့ၢ်ပှၤလၢအစီ, ပှၤလၢတၢ်လီၢ်လံစ့ၢ်ကီးန့ၣ် ဟါမၢ်အံၤခဲလၢာ် မ့ၢ်ပှၤတၢ်လၢအစီ, တၢ်လၢအစီတခါန့ၣ်နီၤ ကစၢ်ခရံာ်လၢအမ့ၢ်ပှၤစီဆှံဂၤန့ၣ် အဝဲဟဲအိၣ်လၢနပူၤလၢအခဲန့ၣ်န့ၣ် ကစၢ်ခရံာ်ဟဲအိၣ်လၢနပူၤနီၤ ဟဲလၢဖိဒိၣ်ခွါအပူၤ လၢဖိဒိၣ်မုၣ်အပူၤ ဒီးမုၢ်ဂၤအပူၤ, နမ့ၢ်ပှၤလၢအစီလံ, အဃိန့ၣ် သ့ၣ်ညါနသးထီဘိလၢနမ့ၢ်ယွၤအဖိ, ဒီးတၢ်ဆၢကတီၢ်မ့ၢ်ဘၣ်နတဲလီၤသး မ့ၢ်ဘၣ်ဂီၤလီၤဒီး မၢစရၣ်ဒိၣ်စ့ၢ်ဖးဘျၢကနၤလၢထံကပတီၢ် ကဲတၢ်အၢၣ်လီၤအီလီၤသးလၢ တၢ်အၢၣ်လီၤသးလၢပှၤကညီမဲာ်ညါဒီးယွၤမဲာ်ညါစ့ၢ်ကီး, ဘၣ်ဆၣ်ခံနံၣ်နမ့ၢ်အိၣ်လၢလံာ်တၢ်မူပူၤလံ, တၢ်အုၣ်က့ၤခီၣ်က့ၤကဲနတၢ်လံ, အံၤခါမ့ၢ်တၢ်လၢအရ့ဒိၣ်ကတၢၢ်လံခါနီၤ ရ့ဒိၣ်ကတၢၢ်လၢ ပသးစမူန့ၣ် ကတုၤက့ၤလၢမူခိၣ်ဘီမုၢ်န့ၣ် လၢတၢ်အၢၣ်လီၤအီလီၤတူၢ်လိာ်ကစၢ်ခရံာ်ခဲအံၤနီၤ, မ့မ့ၢ်လၢတၢ်ဘျၢစးခါန့ၣ်န့ၣ် အကဲလီၤကဲ ဖံထံနီၤ ဖံထံလၢပဘၣ်မၤပိာ်ထွဲနီၤ ကစၢ်ယ့ၣ်ၡူးခရံာ်နာ်က့ အဝဲဒၣ်ဘျၢက့ၤအသးဆံ, မ့မ့ၢ်လံခါန့ၣ် တၢ်လၢအရ့ဒိၣ်ကတၢၢ်နီၤ. ပမ့ၢ်ကွၢ်လၢပှၤဟီၣ်ခိၣ်ဖိကထံၣ်ဝဲန့ၣ် တဘျီတခီၣ်န့ၣ် ကတၢ်စံးဘၣ်မ့ၢ်မ့ၢ် ကစၢ်ယွၤကမၤစၢၤနၤ နကီန့ၣ်လီၤ, နကီန့ၣ်လီၤ. ဖိမုၣ်ဖိခွါလီၤအဲၣ်ဒိးမးအံၤ, ကစၢ်ခရံာ်ဂၤတၢ်အဲၣ်နၤ. နမ့ၢ်ပှၤလၢ ကစၢ်ယွၤအဲၣ်အဒိၣ်မး, ဒီးနမ့ၢ်ပှၤအတီအလိၤ, ပှၤအတီအလိၤန့ၣ် အတမ့ၢ်လၢနကစၢ်တဝဲဘၣ်, ကစၢ်ယွၤတၢ်တီတၢ်လိၤဃီအိၣ်လၢနပူၤလံ. ပှၤအတီအလိၤန့ၣ် အတကြၢးဒီးစံးဘၣ်, နာ်လၢကစၢ်ယွၤကမၤစၢၤနၤ, ကမၤစၢၤနၤလၢ နကီကန့ၢ်, နကီမ့ၢ်န့ၢ်လီၤလၢနမါသးခု နဖိသးခု, အကနၣ်ဘၣ်ဆၣ်လၢနဂံၢ်ဘါနမၤစဲဘၣ်ဆၣ် ကစၢ်ယွၤမၤစၢၤနၤစ့ၢ်, ယအဲၣ်ဒိးတဲနၤလၢယအဲၣ်နၤဖးဒိၣ်တ့ၢ်, နမ့ၢ်ဒၣ်ယဒီပုၢ်ဝဲၢ်ခွါတဂၤန့ၣ်. ဟါလ့လူယၤ. တိကိးလီၤစးဒီး ခဲမဟါန့ၣ် ယလဲၤထီၣ်ဘါလီၤ နတၢ်မ့ၢ်ချုးလဲၤထီၣ်အိၣ်စ့ၢ်ကီးစ့ၢ်နီၤ.